စးထီၣ်တၢ်ဖီညါညါလံ, 37 ဘၣ်ဒိလၢတၢ်ဖီညါနံၤန့ၣ်, လၢ Thanksgiving ဘၣ်ဒိဆၢကဆီ, နလိၣ်တဲလဲၣ်, မၤလၢကိၣ်လိၣ်မီၤဟံၣ်ဧါ, လၢညါအံၤ အိၣ်ခိးက့ၤနၤလဲၣ်, အိၣ်ခိးက့ၤနၤလီၤ. ဟဲလီၤလံ, ဟဲလီၤလံ. လၢထံလၢကၠီၤဒိန့ၣ် ကိညါလီၤ, ကၠီၤဒိန့ၣ်, ကၠီၤန့ၢ်ဝဲဝဲကလိ, အဝဲဒုး, အိၣ်တကံ အိၣ်တကံဝဲအံၤ မ့ၢ်အိၣ်တကံအသီမးဝဲ, အိၣ်တကံသီသီဝဲ, မ့ၢ်က promote အိၣ်တကံသီသီမး, မ့ၢ်ဒိရၣ်သီသီမးမးလီၤ. ထီၣ်လံ, ထီၣ်လၢလၢဆၢခိၣ်တကပၤလံနီၤ. YouTube က YouTube ကလီၤမၢ်န့ၣ်, ဘၣ်ဝါ, တဘျီဘၣ်နီၤဝဲန့ၣ်, တဘျီဘၣ်လၢသူၣ်ကီၤဂီၤလဲၣ်, အိၣ်လၢသူၣ်ကီၤဂီၤလီၤ, တဘျီလၢ, လၢပှၤဘျါကီးဘျံဘၣ်ဘီလဲၣ်, တဘျီဒီး, ဘၣ်မၤဂၤကုၤဂၤကုၤတခါန့ၣ်တဘ့ၣ်, တပၢ်ဖးအါယၤ, သုဘိလီၤသိယၤ, ဘိလီၤသိဝဲ, ဘိလီၤသိ, ကဲကၠူပၢ်မ့ၢ်ချၢမ့ၢ်ဟဲဘျးလၢ, ကဲကၠူပၢ် မၤဘၣ်တၢ်ဖိဘၣ်လီၤ, ဖဲ, ဘၣ်လံ. အဖိညါလၢတၢ်ထံၣ်ခါယဲ တလီၤဆီဒီးထီၣ်ညၣ်လီၤ. ဃိဒီးယီၢ်ဘၣ်ဂ့ၤလီၤ ခီမ့ၢ်ဖီလီၤယီၢ်ဂ့ၤလီၤနီၤ. အစှၤဝဲ, တၢ်ခါခီစှၤဝဲ. စဲမီၤမ့ၢ်အိၣ်ဒီး ယီၤဂီၤ, စဲမီၤမ့ၢ်အိၣ်ဒီး, နဘၣ်ဝဲန့ၣ်, စဲမီၤမ့ၢ်အိၣ်ဝဲ. နဘၣ်တၢ်ခံဘၣ်တၢ်အီၤန့ၣ်, ခံဘၣ်တၢ်အီၤမ့ၢ်ဧါ, တၢ်ဝဲလၢ, နပကကလဲၤကတၢၢ်လၢတၢ်ဖျၢၣ်, ယကွၢ်ပှၤလီၤမၢ်တဂၤဒီး, နထံကျါ, ယသရၣ်န့ၣ် မၢတိၢ်, အလဲၤထံက့ၤဘျီတဂၤ, ဘီလီၤလံ, ဘီလီၤလံ. ဘၣ်တၢ်အံၤ ထီဘၣ်တံၢ်လၢဘီဒီး ကဲကဲတံၢ်, ကဲယဘီဝဲယကနံၣ်လံ, ထံပှၤညါတပှၤ, ထံပှၤန့ၣ်မၤယဲတပှၤ, နဘၣ်အီၣ်စၢ်ဝဲ, ပှၤလဲၣ်ယၤတဂၤတဂၤတဂ့ၤသီဘၣ်မး, မ့ၢ်တံၢ်ဒီး မ့ၢ်တံၢ်လၢခွါ ဟံးတၢ်ယဲ ဖိသၣ်မုၣ်တဂၤ ဘၣ်ဒီးဖိမုၣ်ပိာ်မုၣ်လီၤ ဒီးအီၣ်ဘၣ်တဘ့ၣ် 3 နၣ်ရံၣ်ဒံး ဝဲယထီၣ်ဂ့ၤလီၤလံ န့ၣ် ဝဲသ့ၣ် တၢ်ဖျၢၣ် မၤနာ်က့ဘၣ်ဒီးလီၤလီၤတဂၤ ဟးလီၤညိၣ်န့ၣ် မၤလီၤပလီၤမၤလီၤညိၣ်မးဝဲနီၤ ပှၤလၢတၢ်ချၢယါသူ ပှၤလၢကဘၣ်ဝဲမီၢ်န့ၣ် ခွဲးတဂၤအံၤ လၢတမ့ၢ်တၢ်ကဲတၢ်လၢတက့ၢ် ခံပှဲၤညါ ပှဲၤညါ လၢကပှဲၤယဲ အဘျီဘၣ်ခွဲးမ့ၢ်န့ၣ် ခွဲးန့ၣ် ကဲထီၣ် ကဲထီၣ် အဲၣ်နီၣ်ကဲး နမူလီၤအိၣ်ဖှိၣ်ဝဲလီၤ မၤလ့ကပၢၤမး ဘူးဒီးလံ ဘူးဒီးလံ မၤတၢ်ကကလိ ခဲယဲန့ၣ် ကဲထီၣ်ဝဲ တဘ့ၣ်ဘၣ်လဲၣ် အမၤကခံဘ့ၣ်ဝဲတဖၣ် မၤလီၤမ့ၢ်ဒီး မၤလီၤမ့ၢ်လၢဘျီဒီး မၤဘျီဒီး ယကဲလီၤလၢတၢ်လၢယဲဒိၣ် တၢ်န့ၣ်တထံၣ်အီၤ ကဘိလီၤထံလီၤ ဒွဲ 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 တကဲ နမံကံတကဲ အိၣ်လၢခိလၢ ခိလၢ ခိလၢ လဲၤဝါ တၢ်လီၤပ့ၤမူလၢ ဘျီဘျီလံ တၢ်လီၤပ့ၤမူဝဲလဲၣ် ဝဲတရူးဘၣ်ကီးလၢ တရူးဘၣ်ကီးလၢကၠီဝဲကၠီ အန့ၣ်နီၤဒိၣ် နဖးယၤဘၣ်ယၤန့ၣ်ဒိၣ် ဖးယၤန့ၣ် တရူးဝဲလၢဖုလၢတလၢပီလၢယၤ တဝဲယၤန့ၣ် လိကွၢ်လီၤဘၣ်နီၤ ကပ့ၤကလီၤ ပာ်ဆိယဲန့ၣ် ပာ်ဆိယဲန့ၣ် တၢ်ပံၤလီၤမးလၢလၢရၤ တလၢပီဒီး ဟ့ၣ်ကွၢ်က့ၤနၤလဲၤဒွဲၣ်ဒံးဒွဲၣ်ဒွဲၣ်ပှၤတတုၤလၢ ခီညါတပှဲၤန့ၣ် အံၤ ကဲကွဲလၢ် ဒွဲၣ်က့ၤဝဲသဝီယၤကသးကဟးက့ၤလီၤအံၤပူၤ ပတဲဝဲတလၢပီဒီး ဝဲ ပသဝီယၤပကဒွဲၣ်ဝဲ တၢ်ဖိညါညါ ဝဲလီၤလံ မၤသးယလီၤဝံၤယၤ ဝံၤယၤတၢ်ဖိညါညါ မ့ၢ်လၢဘျီလီၤကတုၤတုၤကွၢ် အီဘၣ်အီ ဝံၤတံၢ် တဘိအိၣ်လၢအယံၤပူၤလံ ခွံနဘိဒဲးလီၤ ညါညါလံ တၢ်အိၣ်တၢ်ဆိးလီၤ တၢ်ဃိညါလီၤ အိၣ်မ့ၢ်တလၢယၤအိၣ် တၢ်ဃိညါလီၤ အိၣ်ဆိးလီၤ ကဘီပၢ် လၢပစမိၣ်လၢမ့ၢ်လဲၣ် နထံၣ်လၢလဲၣ် လၢပစမိၣ် ဆ့န့ၣ်မၤသးယလီၤ လၢပစမိၣ်လၢလဲၣ် လၢပစမိၣ်လၢ ဆ့န့ၣ်မၤသးယလီၤ ဝဲတဲလၢမုၢ်ကဲဝဲမုၢ်ကဲ အဃံဖျီပှၤညါဖျီပူၤလီၤဝဲဒ် ကဲလီၤလၢဘရံကၠီ ဘရံကၠီ မုၢ်သးမ့ၢ်ဟဲဒ်နီၤ ဒ်တခါဒ်ဟဲဘၣ်န့ၣ် ဟဲဘၣ် ဒီးမ့ၢ် နီၤ အီလံ အီလံ အီလံ, တၢ်အိၣ်မူဆိၣ်အံၤ မူစါခီမီ, ဝဲပသွံၣ်မုၢ်န့ၣ် က့ၤခါလိာ်ကနီၤ, အတၢ်ဖိညီညါ, ဝဲမုၢ်ဘၣ်တၢ်ဖိမိၢ်ကွၢ်န့ၣ် တဟါညါအံၤ, 3 December, 3 December, တၢ်အီၣ်ဒုး ပှၤဖီပရီလံညၣ်မး တဂၤလၢတုၤလီၢ်မး, မိၢ်ကဲကွၢ်က့ၤမး လံညၣ်အိၣ်, လံညၣ်ဝဲလဲၣ်, လံညၣ်အိၣ်, လံညၣ်အိၣ်, တၢ်ဖိညီညၣ်, တၢ်ဖိညီအိၣ်ခံကပၤ, သရၣ်ဖီတကပၤ, မူဒိၣ်ထူဘၣ်ဖီတကပၤ, နဝံၣ်နၤလဲၣ် ဝဲတဲယၤမူကီၢ်တဲမး, ကွၢ်လၢထံလီၤဝံၣ်တဂၤ ကဲယဲလဲၣ်ဂၤဒီး ဝဲတဲစးပၠးမူကီၢ်တဲ, ကိးဂၤဒဲး, တကိးအီၣ်တကိး, ဘၣ်တၢ်ဖိကွၢ်ဒဲး, မၤသကိးတၢ်အဲၣ်တၢ်ကွံ, လဲၤသကိးတၢ်အဲၣ်တၢ်ကွံ, တၢ်လီၢ်လၢတၢ်အီၣ်လံ